စံးဘျုးကစၢ်ယွၤ, ဒီးပဆၢဂ့ၤဆၢဝါလိာ်သကိး ပသးကိးဒံနီၢ်ဂၤဒဲး လၢကစၢ်အမံၤ လၢမ့ၢ်ဒၣ် ဂီၤလၢအဂ့ၤ, နံၤလၢအဂ့ၤ, ဒီးဒီပုၢ်ဝဲၢ်တနီၤ လၢဟါလၢအဂ့ၤကိးဂၤဒဲးန့ၣ်လီၤ. တဘျီ သးစၢ်တဂၤ အဝဲဒၣ်ဟဲက့ၤဝဲဒၣ်လၢ ထံၣ်ဝဲဒၣ်အမဲာ်အူအီၣ်ဝဲဒၣ်ဟံၣ်တဖျၢၣ်အဃိ ဟဲက့ၤဃ့ၢ်ဝဲဒၣ်, ဒီးဖဲအဝဲဒၣ်ဟဲက့ၤဘူးထီၣ်ဒီးထံၣ်ဝဲဒၣ် မ့ၢ်ဝဲဒၣ်အတံၤသကိးတဂၤအဟံၣ်မဲာ်အူအီၣ်, ဒီးအဝဲဒၣ်ဟဲက့ၤဃ့ၢ်ဝဲဖဲန့ၣ်အခါန့ၣ် ထံၣ်ဝဲဒၣ်လၢသ့ၣ်တခိၣ်အခီၣ်ထံးန့ၣ် အတံၤသကိးတဂၤန့ၣ် ဆ့ၣ်နီၤဘံၣ်မဲာ် ဒီးဘါထုကဖၣ်, ဖဲန့ၣ်အဝဲဒၣ်လဲၤဒီးဒုးခွဲး လဲၤဒီးဒုးဖုးသ့နီၣ် တံၤသကိး မဲာ်အူအီၣ်နဟံၣ်, နတမၤတၢ်နီတမံၤ ဒီးနဆ့ၣ်နီၤဖဲဘၣ်မလဲၣ်. ဖဲန့ၣ်အသကိးတဂၤန့ၣ် စံးအီၤဒ်လဲၣ်, နတထံၣ်ယဘါထုကဖၣ်ဧါ. သးစၢ်တဂၤန့ၣ်တဲအီၤ မဲာ်အူအီၣ်နဟံၣ် နဆ့ၣ်နီၤဘါထုကဖၣ်ဒ်အံၤဒုး တမ့ၢ်တၢ်လၢအကဲဘျုးကဲဖှိၣ် ကမၤသးလၢမဲာ်အူကပံာ်အဂီၢ်ဘၣ်. အဃိတနံၤညါအံၤန့ၣ် ပဝဲသ့ၣ်တဖၣ်ကိးဂၤဒဲး တုၤပစံးလၢတၢ်မၤ, တၢ်ဖံးတၢ်မၤန့ၣ် မ့ၢ်တၢ်တခါလၢပဝဲသ့ၣ်ကိးဂၤဒဲး တနွံဝံၤဒီး Monday န့ၣ် ပဘၣ်က့ၤလၢတၢ်ဖံးတၢ်မၤအလီၢ်လီၤ. ယဆိကမိၣ် COVID အဃိသတးန့ၣ် ပှၤကိးဂၤဒဲးဘၣ်အိၣ်လၢ stay home, အိၣ်လၢ stay home နာ်က့ နဆိကမိၣ်တမၤတၢ်ဧါ, မၤတၢ် တနီၤမၤ online class, တနီၤသ့ၣ်တဖၣ်သိၣ်လိက့ၤဒၣ်လၢ online, ဒီးတနီၤန့ၣ်မၤဝဲဒၣ် online shopping. အဃိန့ၣ် တနံၤညါအံၤဆိကမိၣ် ပှၤကညီဒီးတၢ်ဖံးတၢ်မၤန့ၣ် ပအိၣ်လီၤဖးလီၤပသးတသ့ဘၣ်. ပဘၣ်မၤတၢ်ကိးဂၤဒဲးလီၤ. လၢတၢ်အီၣ်ဘၣ်အီဘၣ်အဂီၢ်မ့ၢ်ဂ့ၤ, လၢတၢ်အိၣ်ဆူၣ်အိၣ်ချ့အဂီၢ်မ့ၢ်ဂ့ၤ, တနံၤညါအံၤ ပဘၣ်မၤသကိးတၢ်န့ၣ်လီၤ. ဘၣ်ဆၣ်တနံၤညါအံၤဒ်လံာ်စီဆှံတဲပှၤရှဲမး, ကယဲၢ်တၢ်လၢသုမၤအီၤတမံၤလၢ်လၢ်န့ၣ် တဘၣ်မၤဒ်သုမၤပှၤကညီအတၢ်မၤတဂ့ၤ. မၤအီၤဒ်နမၤကစၢ်ယွၤအတၢ်မၤ. ပမ့ၢ်ကွၢ်ဖုမ့ၢ်စံးလံာ်စီဆှံသူဃာ်ဒ်လဲၣ်, မၤအီၤလၢသူၣ်ကံၢ်သးလဲ. ပမ့ၢ်ကွၢ်လၢခ့ခါတလီၢ်သူအီၤလၢ မၤအီၤလၢတၢ်သူၣ်အိၣ်သးအိၣ်တက့ၢ်. အဃိန့ၣ် တနံၤညါအံၤ ပဝဲကိးဂၤဒဲး ပကမၤလိသကိးတၢ်ဂ့ၢ်မိၢ်ပှၢ်, ပမၤဒၣ်တၢ်ဂ့ၢ်မိၢ်ပှၢ်တဖျၢၣ်လီၤ. လၢအမ့ၢ်ဒၣ်တၢ်မနုၤလဲၣ်, မၤ မၤ. စီၤတၢ်နီၤဖးတၢ လၢပကဟံးန့ၢ်ဒီးမၤလိသကိးအီၤန့ၣ်, တၢ်ဂ့ၢ်တၢတခါ တဂီၤညါအံၤ ပအဲၣ်ဒိးမၤလိဝဲဒၣ်တၢ်ဂ့ၢ်လၢအမ့ၢ်ဒၣ်မၤ, ဘၣ်ဆၣ်ပနီၤဖးသၢတီၤစ့ၢ်ကီး ကဲအီၤမၤသၢခါန့ၣ်, တၢ်ဂ့ၢ်တၢတခါလၢပကဟံးန့ၢ်ဒီး မၤလိသကိးအီၤဒ်ကစၢ်ကလုၢ်ကထါနဲၣ်လၢပှၤအသိးန့ၣ်, တၢ်ဂ့ၢ်တၢတခါန့ၣ်မ့ၢ်ဒၣ် ကြၢးလၢယမၤ, ငါလုပ်သင့်တယ်, ဒီအရာကို ငါလုပ်သင့်တယ်, ကြၢးယမၤ. ပမ့ၢ်ကွၢ်လၢလံာ်စီဆှံပူၤန့ၣ်, လံာ်ယၤကိာ် အဆၢဒိၣ် 4 အဆၢဖိ 17 စ့ၢ်ကီး သိၣ်လိပဝဲသ့ၣ်တဖၣ်ရှဲဒိၣ်မး, လံာ်စီဆှံလၢအရှဲတၢ်တအိၣ်ဘၣ်. ပဝဲတနီၤနီၤ ပတဲပဖးလံာ်စီဆှံပနၢ်တပၢၢ်ဘၣ်. တနံၤညါအံၤ လံာ်စီဆှံလၢတၢ်ရှဲတအိၣ်ဘၣ်. တဲဝဲဒၣ်ဒ်လဲၣ်, ပှၤလၢအသ့ၣ်ညါမၤတၢ်ဂ့ၤ ဒီးတမၤဘၣ်ဝဲဘၣ်န့ၣ်, မ့ၢ်တၢ်ဒဲးဘးလၢအဂီၢ်လီၤ. အအံၤလံာ်စီဆှံသိၣ်လိပဝဲသ့ၣ်တဖၣ်န့ၣ်လီၤ. အဃိန့ၣ် ပဝဲသ့ၣ်တဖၣ်အံၤန့ၣ် ပမ့ၢ်ပှၤသ့ၣ်တဖၣ်လၢ ပကဘၣ်မၤတၢ်လၢတၢ်မၤဂ့ၤအဂီၢ်န့ၣ်လီၤ. တၢ်လၢပကစၢ်ယွၤန့ၣ် မ့ၢ်ကစၢ်ယွၤတဂၤလၢအမၤတၢ်ကိးမုၢ်နံၤလီၤ. အိၣ်ဘှံးဟးထီၣ်တုၤလၢအတ့လီၤပှၤကညီဝံၤန့ၣ် အဝဲဒၣ်မၤဒၣ်တၢ်ကိးမုၢ်နံၤအသိးန့ၣ် ပဝဲသ့ၣ်တဖၣ်အံၤ ပဘၣ်မၤတၢ်န့ၣ်လီၤ. အဃိသတးန့ၣ် တနံၤညါအံၤန့ၣ် ပဝဲသ့ၣ်တဖၣ် ဒ်သိးပကမၤတၢ်အဂီၢ်န့ၣ် ကစၢ်ယွၤပာ်လီၤန့ၢ်ပှၤ တၢ်ဖံးတၢ်မၤသ့ၣ်တဖၣ်တကးဒံးဘၣ်, ဒ်သိးပကကဲဘျုးကဲဖှိၣ်အဂီၢ်န့ၣ် ကစၢ်ယွၤပာ်န့ၢ်ပှၤလၢပခိၣ်ပဃၢၤ ပှၤလိၣ်တၢ်မၤစၢၤသ့ၣ်တဖၣ် အိၣ်ဝဲဒၣ်အါမးလၢပခိၣ်ပဃၢၤန့ၣ်လီၤ. ဘၣ်ဆၣ်စီၤပီလူးအၢၣ်လီၤအသး ဖံလံးပံးအဆၢဒိၣ် 3 အဆၢဖိ 13, 14 န့ၣ် တဲဝဲဒၣ်တုၤအခဲအံၤထံၣ်န့ၣ် တၢ်လၢယဆၢမၤအီၤန့ၣ် ယမၤအီၤတထီၣ်ဘးဒံးဘၣ်. ဒ်ယွၤအတၢ်ကိး ခီဖျိလၢခရံာ်အဃိန့ၣ် ယမၤတၢ်သ့ၣ်တဖၣ်အံၤ တလၢပှဲၤဒံးဘၣ်န့ၣ် စီၤပီလူးအဝဲဒၣ်အၢၣ်လီၤအသးန့ၣ်လီၤ. ပကထံၣ်ဖံလံးပံး 3 အဆၢဖိ 13 န့ၣ် ပကထံၣ်ဘၣ်တဲ ပုၢ်သ့ၣ်ဝဲၢ်သ့ၣ်ဧၢ, ယပာ်ယသးလၢ ယမၤန့ၢ်လံတၢ်န့ၣ်တမ့ၢ်ဘၣ်. တၢ်လၢပအဲၣ်ဒိးမၤအိၣ်ပီလၢပဝဲသ့ၣ်တဖၣ်ပတၢ်အိၣ်မူပူၤန့ၣ် တၢ်လၢပအဲၣ်ဒိးမၤသ့ၣ်တဖၣ် အိၣ်ဝဲဒၣ်အါမးလီၤ. ဘၣ်ဆၣ်တနံၤညါအံၤ တၢ်လၢပဝဲသ့ၣ်တဖၣ် ပကြၢးမၤအီၤဘၣ်ဆၣ် တုၤခဲအံၤပတမၤဘၣ်အီၤ ကအိၣ်ဝဲဒၣ်အါမးလီၤ. ယသ့ၣ်နီၣ်ထီၣ်လၢပဆံးဒံးအခါန့ၣ် အါတက့ၢ် ပှၤပာ်န့ၢ်ပှၤ န့ၣ်မ့ၢ်တၢ်စံၣ်သပၢၤသ့ၣ်တဖၣ် ဒ်သိး ပဝဲသ့ၣ်တဖၣ် ဖဲန့ၣ်အခါန့ၣ် မ့တမ့ၢ်မး ပှၤဟံၣ်ဒ်သိးထံဂၤကီၢ်ဂၤလၢ အန့ၣ်တၢ်ဟံၣ်ဖိအိၣ်ဝဲဒၣ်လၢဟံၣ်ပူၤန့ၣ် ဖးယံၤစ့ၢ်ပှၤပာ်န့ၢ်ပှၤ ယသ့ၣ်နီၣ်ထီၣ်အတံၤတဂၤတဲဝဲဒၣ် သးလဲၤပိာ်ဆၢဝဲဒၣ် ဟံၣ်ဖိဃီဖိတဒူၣ်အထီၣ် ဂီၤဂီၤသီသီဝဲပိာ်ထီၣ်ဆိ ဒီးတၢ်တခါလၢသးပာ်သးန့ၣ် ဟံၣ်ကစၢ်တဂၤန့ၣ် အဝဲဒၣ်ဟဲစိာ်လီၤဝဲဒၣ်တၢ်စံၣ်တပၢၤတဖျၢၣ်ဒီး တလဲၤပာ်တလဲၤဂၤဝဲကီးဘၣ်. ပာ်ဝဲဒၣ်လၢပှၤဒၢးထံအကပၤဖဲန့ၣ် ဒီးတုၤလၢ နပိာ်ထီၣ်ဒၣ်ထံပလိာ်ဘၣ်တဆံးလၢ ပှၤလဲၤဘျၢထံတဂၤဒီးသးကွၢ် တၢ်တဖျၢၣ်အံၤဒုး ပှၤကတဲာ်ဘၣ်ခဲလၢာ်, ပှၤကတဲာ်ဘၣ်ခဲလၢာ်, အိၣ်တတီၤဖိမတၤမးတတဲာ်ဘၣ်ဘၣ်, အကစၢ်လၢအပာ်တၢ်က့ၤတဲာ်ဘၣ်. ဖဲန့ၣ်အဝဲဒၣ်က့ၤတဲာ်ဘၣ်ဘျီတဲ တၢ်အံၤမ့ၢ် ယကြၢးပာ်အီၤလၢမုၢ်ကၢၢ်ထဲဂၤ, စရီအဝဲဒၣ်န့ၣ်တၢ်တခါလၢပဝဲသ့ၣ်တဖၣ် ပဘၣ်ပာ်သူၣ်ပာ်သး ပကြၢးမၤလီၤဘၣ်ဆၣ်တုၤခဲအံၤထံး ပမၤအီၤတထီၣ်ဘးဘၣ်. ဒ်န့ၣ်အသိးကစၢ်ယွၤအိၣ်ဒီးတၢ်တိာ်ပာ် လၢပဝဲသ့ၣ်တဖၣ်အဂီၢ်ဘၣ်ပာ်သူၣ်ပာ်သး, မ့ၢ်စီၤပီလူးဒုးအၢၣ်လီၤတုၤခဲအံၤထံး ယမၤအီၤတထီၣ်ဘးဒံးဘၣ်. ပကြၢးမၤလီၤ ပထံၣ်တၢ်တခါအံၤဂ့ၤ, ဘၣ်ဆၣ်တုၤခဲအံၤထံး ပတမၤဘၣ်ဒံး ဒီးပမၤအီၤတန့ၢ်ဒ်န့ၣ် ကအိၣ်ဝဲဒၣ်အါမံၤအါမံၤန့ၣ်လီၤ. ဒ်သိးတၢ်လၢယဲယသးလီၤန့ၣ် တနံၤတနံၤတၢ်အိၣ်မူန့ၣ် ယဆၢလီၤဂာ်ဒီးခရံာ်, အဃိလံာ်စီဆှံလၢပာ်လီၤခိၣ်န့ၣ် ကွၢ်လိယၤဒ်ယကွၢ်လိခရံာ်အသိး, ဆိတၢ်လၢပမၤလိတၢ်လၢခရံာ်အအိၣ်န့ၣ် တၢ်တၢတခါန့ၣ် ကစၢ်ခရံာ်န့ၣ် အဝဲဒၣ်ပၢၤအသးန့ၣ် လၢလံာ်စီဆှံစ့ၢ်ကီးသိၣ်လိပှၤဖဲကတိၤဒိဆၢဒိၣ် 4, ကတိၤဒိဆၢဒိၣ် 4 န့ၣ်တၢ်မနုၤလဲၣ်, လၢနပၢၤတၢ်ခဲလၢာ်အဖီခိၣ်န့ၣ် ပၢၤနသး. ယသ့ၣ်နီၣ်ထီၣ်ဖဲက့ၤမၤတၢ် ယဲမၤတၢ်သီသီဖဲခါန့ၣ် ဘၣ်ထွဲဒီးသးစၢ်, ဘၣ်ထွဲဒီးသးစၢ်ဒီး တနွံတနွံန့ၣ် ဒ်သိးပကသးအံၤဘၣ်တၢ်သးဝံၣ်အသီအဂီၢ်န့ၣ် ဟးကိး ဟးကိးဝံၤဘျီတကးဒံးဘၣ် အကွဲးန့ၢ်အီၤတၢ်သးဝံၣ်, ကွဲးန့ၢ်အီၤတၢ်သးဝံၣ်ဒံးတကးဒံးဘၣ် ဆွဲန့ၢ်အီၤ notes, ဆွဲန့ၢ်အီၤ notes တကးဒံးဘၣ် ကၠီၣ်န့ၢ်အီၤ, ကၠီၣ်န့ၢ်အီၤတကးဒံးဘၣ် လဲၤကူန့ၢ်အီၤ coffee, ကူန့ၢ်အီၤ coffee တကး ဒ့န့ၢ်အီၤ, ဘၣ်ဆၣ်ဖဲယထံၣ်သးစၢ်သ့ၣ်တဖၣ် သးဝံၣ်တၢ်ကၢၢ်ခု ကၢၢ်ခုတၢ်အၢထီၣ်ယၤ, တၢ်အၢထီၣ်ယၤဒိၣ်နီၢ်မးတုၤဒၣ်လဲာ် ယတဲအီၤဒ်လဲၣ်, မ့ၢ်သုသးဝံၣ်တၢ်ဒ်သိးပှၤသးသံသးဝံၣ်တၢ်, ဖဲန့ၣ်အခါဒ်နသးဒိၣ်တၢ်ဒီး နတဲဘၣ်ဆၣ်တနီၤနီၤအသးဘၣ်ဒိ, ယက့ၤဆိကမိၣ်က့ၤ တနံၤညါအံၤန့ၣ် တၢ်လၢယမၤအီၤသ့ၣ်တဖၣ်အံၤ လီၤဂာ်က့ၤမၤဒံး, မတၤအတၢ်မၤလဲၣ်န့ၣ် ကစၢ်ခရံာ်တဲဝဲဒၣ်ဖဲလူၤကၣ်အဆၢဒိၣ် 10, ပကထံၣ်ဘၣ် 41 ဖဲန့ၣ်န့ၣ် ကစၢ်ခရံာ်တဲဒၣ် နီၢ်မၤသးဧၢ, နီၢ်မၤသးဧၢ, နဲမ့ၢ် နမၤတၢ်, ဘၣ်ဆၣ်နကတၢ်လၢနမၤအီၤခဲလၢာ်န့ၣ် နပာ်ဒ့ၣ်ပာ်ကမၣ်အီၤဒီးမၤတၢ်, မ့ၢ်တဲတၢ်လၢယမၤသ့ၣ်တဖၣ်ကဲထီၣ်ကူသိၣ်တဘဲ ငရဲတဘဲသးန့ၣ်လီၤ. အဃိပမ့ၢ်ကွၢ်ဝဲဒၣ်ဖဲလံာ် 1 ၡမူၤအ့လး 25 ပှၤအိၣ်ဝဲဒၣ်တဂၤကွၢ်, ပှၤတဂၤန့ၣ်န့ၣ် အဝဲဒၣ်န့ၣ် မ့ၢ်ပှၤတဂၤလၢ မ့ၢ်ဝဲဒၣ်စီၤကၤလ့းအဒူၣ်ဖိထၢဖိနၤဧၢ, စီၤကၤလ့းဒၣ်နမံၤကံဒီး မ့ၢ်ပှၤတဂၤလၢအလဲၤတၢ်ဒီးကစၢ်ယွၤ, မ့ၢ်ပှၤတဂၤလၢအသးဆူၣ်ဝဲဒၣ်လၢကစၢ်ယွၤအသးအနံၣ်, အသးအဂံၢ်ဘါဆူၣ်ဝဲဒၣ်ဖဲ 80 ဆၢကတီၢ်န့ၣ် ဃ့ဒံးတၢ်န့ၢ်သါဒံး, ဘၣ်ဆၣ်စီၤကၤလ့းအဆွေမျိုး လၢအမ့ၢ်ဒၣ်စီၤနၤဘလးဝဲဒၣ်တဂၤန့ၣ် အဝဲသ့ၣ်ဒ်ဆွေမျိုးလိုက် ထူးတော်နၤ, ထူးတော်အဃိသတးန့ၣ် ပှၤတဂၤအံၤန့ၣ် အဝဲဒၣ်အိၣ်ဒီးအသိန့ၣ် 3000, အမဲာ်တဲးလဲးန့ၣ် 1000 နၤ, ဒီးအဝဲသ့ၣ်အတၢ်အိၣ်တၢ်ဆိးအလီၢ်န့ၣ် ပကထံၣ်ဘၣ်ဝဲဒၣ်လၢ ဖဲ 1 ၡမူၤအ့လး 25 န့ၣ် ပကထံၣ်ဘၣ်ဝဲဒၣ် စီၤၡမူၤအ့လးသံ, ပှၤလဲၤခူၣ်လီၤလၢရၤမၤဝံၤဒီး ပကထံၣ်ဘၣ်ဝဲဒၣ် လၢမၤဧိၤဖဲန့ၣ်န့ၣ် ပှၤမ့ၢ်ဝဲဒၣ်လၢ စီၤနၤဘလးန့ၣ် အဝဲဒၣ်အိၣ်ဒီးဆၣ်ဖိကီၢ်ဖိအါမး ဒီးဖဲန့ၣ်အခါဘၣ်လၢစီၤဒၤဝံးန့ၣ်ဃ့ၢ် လၢအမံၤပှၢ်လူၤမၤသံအီၤဒီး အဝဲဒၣ်ဘၣ်လဲၤဝဲလၢတၢ်လီၢ်ဖဲန့ၣ်န့ၣ် အံးထွဲကွၢ်ထွဲန့ၢ်ဝဲဒၣ်ပှၤအသိ ပှၤဆၣ်ဖိကီၢ်ဖိသ့ၣ်တဖၣ်ဂ့ၤဂ့ၤကလဲာ်လီၤ. တၢ်မၤသးမုာ်တနံၤ တၢ်လၢတၢ် ပကထံၣ်ဘၣ်ဝဲဒၣ်ဖဲတၢ်တံာ်ဝဲဒၣ်သိဆူၣ်န့ၣ် လံာ်စီဆှံပူၤပာ်ဝဲဒၣ်ဒ်သိးမူးဖးဒိၣ်တခါ လၢအမ့ၢ်ဝဲဒၣ် ပှၤအံၣ်စရ့လးဖိသ့ၣ်တဖၣ်အဂီၢ်လီၤ. အဃိသတးဖဲစီၤဒၤဝံး အဝဲဒၣ်မ့ၢ်ပှၤလၢအကွၢ်ပူၤသိဆူၣ်သ့ၣ်ညါဝဲ ဖဲစီၤနၤဘလး အဝဲဒၣ်မၤဝဲဒၣ်မူးဖးဒိၣ်လၢမ့ၢ်တၢ်တံာ်သိဆူၣ်န့ၣ် ပျၢ်လီၤဝဲဒၣ် အခ့အပှၤသ့ၣ်တဖၣ် တနီၤလၢကဟဲကတိၤဒိၣ်ဝဲဒၣ်စီၤနၤဘလးလၢကစၢ်ယွၤဆိၣ်ဂ့ၤနၤဒိၣ်မး ဒီးပဝဲသ့ၣ်တဖၣ်ပသးခုဒိၣ်မးလၢပအိၣ်တၢ်အလီၢ်ဒီး ပှၤသ့ၣ်တဖၣ်ဟဲကွၢ်ဝဲဒၣ်ဆၣ်ဖိကီၢ်ဖိ ပအံးထွဲကွၢ်ထွဲစ့ၢ်နၤဒီးတဘၣ်ဒိဘၣ်ထံးနီတဒုဘၣ် ဟဲကတိၤဒိၣ်ဝဲဒၣ်ဒီးတဲဒၣ်မ့ၢ်ဘၣ်နသးန့ၣ် တၢ်ဆိၣ်ဂ့ၤလၢကစၢ်ယွၤဟ့ၣ်နၤန့ၣ် ဟ့ၣ်ခီဟ့ၣ်နီၤ ယၤစီၤယၡဲအဖိခွါလၢစီၤဒၤဝံးလၢတၢ်အီၣ်တနီၤ စီၤနၤဘလးန့ၣ် ပကထံၣ်ဘၣ်လၢလံာ်စီဆှံပူၤန့ၣ် နၤဘလးအခီပညီန့ၣ် ဧ့ၤဘြံၤကျိာ်န့ၣ် တၢ်ပျုၢ်နီၤ. ယဲယဆိကမိၣ်နၤဘလးန့ၣ်မ့ၢ်ဒၣ်ပှၤအပျံၤအကီလၢ လံာ်စီဆှံတဲတၢ်ပျုၢ်ဘျီန့ၣ် ပသဘောပေါက်လီၤ. ပှၤကတိၤတၢ်ဒီးကီမး, မတၤမးကတိၤတၢ်ဒီးတန့ၢ်, နီၢ်ဟ့ၣ် တဲဝဲဒၣ်ယကူယသိဆူၣ်, ယတံာ်ယသိဆူၣ်အံၤန့ၣ် တမ့ၢ်လၢယကမၤဘျုးမၤဖှိၣ်ပှၤကိးဂၤဒဲးဘၣ်, မ့မ့ၢ်ပှၤလၢအမၤယတၢ်သ့ၣ်တဖၣ်လီၤ. ဖဲန့ၣ်န့ၣ်တဲဝဲဒၣ်မတၤလဲၣ်, ပှၤလၢဘၣ်ဃ့ၢ်ဝဲဒၣ်ဆူစီၤပၤမဲာ်ညါအိၣ်အါဂၤ, ဒီးတကးဒံးဘၣ်န့ၣ် စီၤယၡဲအဖိခွါမတၤ စီၤဒၤဝံးန့ၣ်မတၤလဲၣ်, တဲဝဲဒၣ်ဒ်န့ၣ်ဘျီန့ၣ် ဒုၣ်ဒွဲၣ် ကတိၤတရီတပါဝဲဒၣ် စီၤဒၤဝံးပျၢ်လီၤဝဲဒၣ် ပှၤသ့ၣ်တဖၣ်လီၤ. ပှၤခံဂၤ ပှၤလၢဟဲသ့ၣ်တဖၣ်န့ၣ် အသးတမုာ်အီၤက့ၤ တဲစီၤဒၤဝံးန့ၣ်က့ အသးဒိၣ်နီၤ, တဲဒၣ်ကံၣ်တူာ်ထီၣ်သုယီၤဒ့ ပှၤဂၤ 400 သုးဖိသ့ၣ်တဖၣ်, တနၤညါအံၤန့ၣ် ပမ့ၢ်တမၤသံဘၣ် စီၤနၤဘလးဒူၣ်ဖိထၢဖိပိာ်ခွါခဲလၢာ်ဘၣ်ဒီး ကစၢ်ယွၤမ်ကမၤပှၤခဲမုၢ်ဆ့ၣ်န့ၣ် ကမၤပှၤအါန့ၢ်ဒံးအံၤ. ဖဲန့ၣ်တနံၤညါအံၤ ပကထံၣ်ဘၣ်ဝဲဒၣ် စီၤနၤဘလးအတၢ်ကတိၤ, အတၢ်ပာ်ထီၣ်ထီသး, အတၢ်အိၣ်မူတကဲဘျုးကဲဖှိၣ်အဃိသတးန့ၣ် ပှၤကဘၣ်သံဒီတဒူၣ်န့ၣ် အမါသ့ၣ်ညါထွဲဝဲဒၣ်, ဒီးပထံၣ်ဘၣ်လၢ Abigail သ့ၣ်ညါဝဲဒၣ်ဒီး အဝဲဒၣ်ဟံးထီၣ်ဝဲဒၣ် ကိၣ်အဖျၢၣ် 200, စီၤဒၣ်စပံးထံ သိယဲၢ်ဒုလၢဘၣ်တၢ်ဖီဃာ်အီၤဝံၤ, ဒီးတကးဒံးဘၣ် လဲၤဝဲဒၣ်ဒီးသဂၢၢ်ဝဲဒၣ် ဖဲန့ၣ်ထံၣ်ဝဲဒၣ်စီၤဒၤဝံးဒီးအသုးဖိဟဲလီၤလံ. ပျၢ်နခ့နမးအတၢ်ကတိၤ အဝဲဒၣ်န့ၣ် ဒ်အမံၤအသိးမ့ၢ်ပှၤအပျုၢ်အဃိသတးန့ၣ် ကတိၤတၢ်မၤတၢ်ပှၤအမၢအတၢ်မၤလီၤ. ပကထံၣ်ဘၣ်လၢစီၤဒၤဝံး ဒီးတၢ်ကတိၤတခါလၢ အဘံက့လးကတိၤန့ၣ် ယသ့ၣ်ဘၣ်သူၣ်ဘၣ်သး ပှၤလၢကကဲထီၣ်စီၤပၤတဂၤ မ့ၢ်က့ၤကွၢ်က့ၤဝဲဒၣ်အတၢ်အိၣ်မူ, မ့ၢ်က့ၤကွၢ်က့ၤဝဲဒၣ် တၢ်စံၣ်စိၤတဲစိၤလၢအမၤသံဘၣ်ဝဲဒၣ်ပှၤလၢ တသ့ၣ်ညါတၢ်နီတမံၤဘၣ်အဒူၣ်ဖိထၢဖိခဲလၢာ်လီၤန့ၣ် စီၤပၤအိၣ် နမ့ၢ်ကဲနာ်က့စီၤပၤန့ၣ် နတၢ်စံၣ်စိၤတဲစိၤအအၢကိးတ့ၢ် ဖဲန့ၣ်စီၤဒၤဝံးဝဲဒၣ်သ့ၣ်ညါလီၤက့ၤ အတၢ်သးဒိၣ်တခါအံၤအတၢ်မၤထွဲဒီး ပမ့ၢ်တဲလၢပတဲကစၢ်ယွၤလၢအမၢနတြီတၢ်သွံၣ်လီၤအံၤ မ်နဘၣ်ဆိၣ်ဂ့ၤ, ဒီးပကထံၣ်ဘၣ်ဒၣ်လၢဟံးန့ၢ်တၢ်အီၣ်တၢ်အီဒီး မ့ၢ်တဲလၢဖုၣ်က့ၤလီၤ. စီၤနၤဘလး လၢအပျံၤအကီတဂၤအံၤ လၢမၤတၢ်ဘျုးတၢ်ဖှိၣ်, မၤတၢ်ဘူၣ်, မၤဝဲဒၣ်တၢ်မူးဖးဒိၣ်ဘၣ်ဆၣ်လၢတသ့ဟ့ၣ်ခီဟ့ၣ်နီၤတၢ်ဒီး လၢတၢ်သူၣ်ဒိၣ်သးဟ့အံၤအပူၤန့ၣ် ဖဲအဝဲဒၣ် စပံးထံ ဟးထီၣ်လၢအပူၤ အမါတဲအီၤဘျီန့ၣ် လံာ်စီဆှံတဲဒၣ်ဒ်လဲၣ်, မၤသးဒ်လၢၢ်အသိး, ဒီးလၢဆံဆဲၣ်တီအတီၢ်ပူၤသံလီၤ. ပမ့ၢ်ကွၢ်လၢခ့ခါကျိာ်တဲ ဒီးကလံၤထုးအီၤ. အဃိသတးန့ၣ် တဘျီဘျီပဝဲသ့ၣ်တဖၣ် လၢပမၤတၢ်ပူၤ ယကဘၣ်ဘှီယသး, ယသးတၢ်ဆိကမိၣ်ခါအံၤတဘၣ်ဘၣ်. အဂ့ၢ်ဒ်လဲၣ် ပမ့ၢ်ကွၢ်ဝဲဒၣ် လံာ်စီဆှံ ပာ်ဖျါထီၣ်ဝဲဒၣ် ပကထံၣ်ဘၣ်ဝဲဒၣ် ပကထံၣ်ဘၣ်ဝဲဒၣ်လၢလံာ်စီဆှံတၢ်ကွဲးလၢ လံာ်စီဆှံပူၤန့ၣ်တဲဝဲဒၣ်ဒ်လဲၣ်, နတၢ်သးဒိၣ်အဃိန့ၣ် မၤကမၣ်တၢ်တဂ့ၤ, နတၢ်သးဒိၣ်အဃိ သုတပျဲမုၢ်လီၤနုာ်တဂ့ၤ. အဃိတၢ်လၢပဝဲသ့ၣ်တဖၣ် ပကြၢးမၤအီၤ, ပကြၢးဘှီအီၤအိၣ်ဝဲဒၣ်အါမး, ဒ်သိးယဲယၤဒီး ယတဲယအဲၣ်ဒိးဘှီ ယအဲၣ်ဒိးဆီတလဲတၢ်ပာ်သး လၢကမ့ၢ်ဒၣ်တၢ်ဂ့ၤဂီၢ် လၢတနံၤတနံၤပတၢ်အိၣ်မူန့ၣ်လီၤ. ဘၣ်ဆၣ်တၢ်သ့ၣ်တဖၣ်အံၤ ပဘၣ်ပာ်သူၣ်ပာ်သးအီၤ ပဆၢ ဘၣ်ဆၣ်တုၤခဲအံၤထံး ပဝဲသ့ၣ်တဖၣ်ပတၢ်ဂံၢ်စၢ်ဘါစၢ်အိၣ်ဒံးဝဲဒၣ်အဃိန့ၣ် တနံၤညါအံၤတၢ်လၢပကြၢးမၤအီၤ လၢတနံၤတၢ်အိၣ်မူန့ၣ် အိၣ်ဝဲဒၣ်အါမးလီၤ. ဘၣ်ဆၣ် ပကဘၣ်ကျဲးစၢးအီၤ ဒ်လံာ်စီဆှံသိၣ်လိပှၤအသိးလီၤ. အဃိတၢ်ဂ့ၢ်တနီၤလၢ ပတိာ်ပာ်အီၤ ပသးကမၤ ပကြၢးမၤအီၤသပှၢ်ပှၢ်လိၣ်ဝဲဒၣ်လီၤ. ဘၣ်ဆၣ်တုၤတနံၤညါအံၤထံး ပိာ်ထွဲဒံးဒီးပှၤ မူထွဲဒံးဒီးပှၤမ့ၢ်အိၣ်န့ၣ် ပာ်သူၣ်ပာ်သး လံာ်စီဆှံ လၢမၤတၢ်ခဲလၢာ် လၢသုမၤ ပှၤကညီတၢ်သုတမ့ၢ်တဂ့ၤ, ပာ်အီၤဒ်သုမၤကစၢ်ယွၤအတၢ်မၤအဃိန့ၣ် ဘၣ်သ့ၣ်သ့ၣ် ပှၤတနီၤနီၤ ကမ့ၢ်ဒ်ဟံၣ်ခိၣ်မုၢ်ဧါ, ပှၤတနီၤနီၤကမ့ၢ်ဒ်သိးဟံၣ်ခိၣ်ဧါ, ဘၣ်လဲၤဖံးဘၣ်မၤတၢ် လၢဘၣ်ဖီမ့ၤဒီးဘၣ်ဖီတနီၤန့ၣ်, ဘၣ်သ့ၣ်သ့ၣ်ကမ့ၢ်ဒ်သိး ပှၤမၤလိတၢ်ပှၤခဲလၢာ်လၢပအိၣ်အလီၢ်န့ၣ် ပကမၤသကိးတၢ်အဂ့ၤကတၢၢ် ဒ်ပဆၢနံၤပာ်အသိးကလၢထီၣ်ပှဲၤထီၣ်တက့ၢ်. တၢ်ဂ့ၢ်ခံခါတခါ လၢပကမၤလိသကိးအီၤ မၤခံမၤတမံၤန့ၣ်, မူဒါအဃိ ယမၤ, တာဝန်အရ on duty, တာဝန်အရ လုပ်ခြင်း. ပကထံၣ်ဘၣ်ဝဲဒၣ် ယိၤဟၣ် 21 ပူၤန့ၣ်, လံာ်ယိၤဟၣ် 21 ပူၤန့ၣ်, ကစၢ်ခရံာ်ဖဲအဝဲဒၣ်ဘၣ်တၢ်ပျၢ်ထီလၢသ့ၣ်ဖျၢၣ်တုၤဆူညါဒီးသံလံန့ၣ်, အပျဲၢ်အဘီၣ်သ့ၣ်တဖၣ် လၢစီၤပ့းတရူးတီခိၣ်ရိၣ်မဲအီၤန့ၣ် ပကထံၣ်ဘၣ်ဝဲဒၣ် အဝဲသ့ၣ်တဖၣ်သ့ၣ်ညါဝဲဒၣ်ခရံာ်သံလံ, ကစၢ်လၢပမၤအတၢ်သံလံအဃိန့ၣ်, အဝဲသ့ၣ်တဖၣ် က့ၤဝဲဒၣ်ဆူအတၢ်မၤလီၢ်လံၤ. ပကမံတၢ် 21 န့ၣ်, ဒီးစီၤၡံမိၣ်ပ့းတရူး, စီၤသိမးကွဲးလၢစီၤဒံဒုမုၣ်, ပှၤကနၣ်အဖိ, ပှၤကၤလံၤလါဖိ, စီၤနၤသနံးလး, စီၤစ့ဘ့ဒဲအဖိခွါ, ဒီးအပျဲၢ်အဘီၣ်အဂၤခံဂၤသ့ၣ်တဖၣ်, အဝဲသ့ၣ်တဖၣ်နွံဂၤန့ၣ် ဖီၣ်က့ၤဒၣ်မတၤအခံလဲၣ်. စီၤပ့းတရူး ကစၢ်သံလံ, တလိၣ်ပမၤတၢ်သးခုကစီၣ်လၢၤဘၣ်, တလိၣ်ပစံၣ်တဲၤတဲလီၤအဂ့ၢ်လၢၤဘၣ်, သံလံ. အဃိသတးန့ၣ် တနံၤညါအံၤန့ၣ် on duty, ပှၤလၢအမၤတၢ်လၢမူဒါအဃိမၤန့ၣ်, တနံၤညါအံၤ ပှၤလၢပဘၣ်ထွဲဒီးအီၤ မ့ၢ်တဘၣ်ထွဲလၢၤဒီးပှၤန့ၣ် ပတမၤလၢၤတၢ်ဘၣ်. တၢ်လၢယကွၢ်လီၤအဲၣ်အကျါန့ၣ် ပှၤအကဲဝဲဒၣ် လေယာဉ်မှူး သ့ၣ်တဖၣ် ပၢ် အဝဲသ့ၣ်ပနကွၢ်လီၤပသ့အသးတနီၤနီၤ, နမ့ၢ်ဒိးဒၣ် Emirates လေယာဉ်မှူး သ့ၣ်တဖၣ် လီၤပသ့အသးသၢစိၤ ဆိကမိၣ်ထံဒ်တလိၣ်အီၤဘၣ်. ဘၣ်ဆၣ်အဝဲသ့ၣ်တဖၣ် အဒိၣ်တၢ်ဂ့ၤမး ဒီးမ့ၢ်ဟဲကတိၤတၢ်ဒီးနၤန့ၣ် နဃ့အီၣ်သကြားလုံးတဖျၢၣ်ခါအစးန့ၣ် အိၣ်အိၣ်အမဲာ်ဖိန့ၣ်ဆၢ နံၤကမှံကဲမး နဒီပုၢ်ဝဲၢ်ဒီးအီၤ ကတိၤတၢ်ဒီးနၤမုာ်မး နဃ့ဝဲထံဒီးဟဲစိာ် အါ ယကွၢ်အံၤတၢ်တကျါအံၤမး မ့ၢ်မၤတၢ်အသးစူၤနၤလဲၣ်, ဒီးမၤတၢ်အမဲာ်ဂ့ၤတလးအသးဂ့ၤနၤလဲၣ်, ကမ့ၢ်ဧါ. တုၤနကဘီယူၤဟံၣ်လီၤတသ့ၣ်ညါနၤနီတဂၤ, ဒီးအဝဲသ့ၣ်တဖၣ်တဘၣ်ဃးလၢၤဒီးနၤ တမၤနတမ့ၢ်လၢ passenger န့ၣ် အဝဲသ့ၣ်အ duty ဝံၤလံ. တနံၤညါအံၤ ပဝဲသ့ၣ်တဖၣ်စ့ၢ်ကီး ပဝဲလၢအမၤတၢ်လၢရူအိၣ်တ့ၢ်အိၣ်တနီၤနီၤန့ၣ် ကွၢ်လီၤနၣ်ရံၣ်လီၤ ရူကပျၢ်ခဲလၢာ်. အဂ့ၢ်ဒ်လဲၣ် ပမၤတၢ်လၢမူဒါအဖီခိၣ်, မ့မ့ၢ်မူဒါအဖီခိၣ်န့ၣ် တၢ်ဆၢကတီၢ်မ့ၢ်ဝံၤဒီးဝံၤ, တၢ်ဆၢကတီၢ်မ့ၢ်ဝံၤဒီးဝံၤလီၤ. အဃိန့ၣ် ပဝဲတနီၤနီၤဘါယွၤန့ၣ် ကွၢ်လီၤ တနၣ်ရံၣ်ပှဲၤလံ ပှၤတဂီၢ်ဘါယွၤတဝံၤဒ်အံၤ. စီၤတနံၤညါအံၤတၢ်သ့ၣ်တဖၣ်န့ၣ် မ့ၢ်တၢ်လၢပဘၣ်ပာ်သူၣ်ပာ်သး မူဒါအဖီခိၣ်တနံၤညါအံၤ ယမူလၢမူဒါလၢကစၢ်ယွၤဟ့ၣ်အလီၤဧါ. ပမ့ၢ်ကွၢ်မးသဲ 25, 24 တုၤလၢ 25 န့ၣ် ပှၤတတၤလၢ်တဂၤန့ၣ် သ့ၣ်ညါဝဲဒၣ် တဲနၤမ့ၢ်နမ့ၢ်ပှၤလၢအကီတဂၤ တဲဝဲဒၣ်အကစၢ်န့ၣ် လၢနတဖှံတၢ်အလီၢ်န့ၣ် နအဲၣ်ဒိးကူၣ် အခီပညီ နအဲၣ်ဒိးအမြတ်ထုတ်လၢပဝဲသ့ၣ်တဖၣ်ပဖီခိၣ်. ဖဲန့ၣ်ကစၢ်တဲအီၤ ဘၣ်မနုၤအဃိနသ့ၣ်ညါဒီးနတမၤလဲၣ်. အအံၤမ့ၢ်တၢ်ဂ့ၢ်တခါလၢပကြၢးပာ်သူၣ်ပာ်သးဝဲဒၣ်န့ၣ်လီၤ. အဃိပမ့ၢ်ကွၢ်ယိၤဟၣ် ပမ့ၢ်ကွၢ်ဒီးလၢလံာ်စီဆှံပူၤန့ၣ် လံာ်စီဆှံသိၣ်လိပှၤ လၢ အန့ၣ်လံာ်ယိၤဟၣ်အဆၢဒိၣ် 3 န့ၣ် ပကထံၣ်ဘၣ်ဝဲဒၣ် တၢ်ဂ့ၢ်တခါအံၤ, တၢ်ဂ့ၢ်တခါအံၤန့ၣ် ပကထံၣ်ဘၣ်ဝဲဒၣ် တၢ်မၤသး, ပကထံၣ်ဘၣ်ဝဲဒၣ် လၢ ယိၤဟၣ်အဆၢဒိၣ် 20, ယိၤဟၣ်အဆၢဒိၣ် 20 အဆၢဖိ 17 ဖဲန့ၣ်န့ၣ် ပကထံၣ်ဘၣ်ဝဲဒၣ် တၢ်မၤသး တၢ်လၢကစၢ်ခရံာ် အဝဲဒၣ်ဟဲလီၤဝဲဒၣ်လၢဟီၣ်ခိၣ်ချၢအံၤန့ၣ်, ဟဲလီၤဝဲဒၣ်လၢဟီၣ်ခိၣ်ချၢအံၤန့ၣ် ပကထံၣ်ဘၣ်ဝဲဒၣ်လၢ အတၢ်မၤဝံၤလံ, အခီပညီတူၢ်သံသးလၢသ့ၣ်ဖျၢၣ်ထူၣ်စုညါလၢဝံၤလံ, ကဘၣ်က့ၤထီၣ်ဝဲဒၣ်လီၤ. ဘၣ်ဆၣ် ဘၣ်သူၣ်ဘၣ်သးတခါန့ၣ် ဖဲနီၢ်မၤရံဟဲဟီၣ်ဝဲဒၣ်လၢတၢ်သွၣ်ခိၣ်န့ၣ် ပကထံၣ်ဘၣ်ဝဲဒၣ်လၢ အဝဲဒၣ် ဟဲပာ်ဖျါထီၣ်ဝဲဒၣ်ဒီးအသးဒီး ဖဲနီၢ်မၤရံကိးအီၤ, ဖဲအဝဲဒၣ်ကိး နီၢ်မၤရံဧၢ, ဒီးနီၢ်မၤရံကိး ရၤဗိနံဧၢ, ဖဲန့ၣ်အဆၢကတီၢ်န့ၣ် တဲဒၣ်ဒ်လဲၣ်, တၢ်ကတိၤဖိလၢ ယိၤဟၣ်အဆၢဒိၣ် 20 အဆၢဖိ 17 န့ၣ်တဲ, ယ့ၣ်ၡူးစံးဘၣ်အီၤ, ထိၣ်ယၤတဂ့ၤ, ယတလဲၤထီၣ်ဘးဒ်ဆူယပၢ်အအိၣ်ဘၣ်. အမူဒါဝံၤလံကဘၣ်က့ၤဝဲဒၣ်လီၤ. ဘၣ်ဆၣ်တနံၤအံၤကစၢ်ခရံာ် မ့ၢ်ပှၤတဂၤ လၢမၤပာ်အတၢ်မၤလၢအမၢလီၤအီၤန့ၣ် တမ့ၢ်ဒ်မူဒါအသိးဘၣ်နီၤ, ဝံၤလံဘၣ်ဆၣ်တက့ၤထီၣ်ဘၣ်, ဒ်သိးတၢ်စူၢ်တၢ်နာ်လၢအပျဲၢ်အဘီၣ်သ့ၣ်တဖၣ်အံၤအပူၤ ကအိၣ်ဂၢၢ်အိၣ်ကျၢၤအဂီၢ် အဝဲဒၣ် မူဒါဝံၤလံ ဘၣ်ဆၣ်ပာ်ဖျါဒံးအသးဒီးအပျဲၢ်အဘီၣ်သ့ၣ်တဖၣ် လီၤ 40 ဝံၤမးဝဲဒၣ်က့ၤဝဲဒၣ်န့ၣ်လီၤ. အဃိတနံၤအံၤ တၢ်မၤလၢပဝဲသ့ၣ်တဖၣ်ပမၤအီၤန့ၣ်, တၢ်မၤလၢပဝဲသ့ၣ်တဖၣ်ပမၤအီၤန့ၣ် သုတမ့ၢ်ထဲ တၢ်မၤလၢအမ့ၢ်မူဒါတဂ့ၤ, မ့မ့ၢ်ကပာ်ဃုာ်စ့ၢ်ကီးဒီး တၢ်အဲၣ်ဘၣ်ကစၢ်ယွၤအနီၢ်နီၢ်န့ၣ်တက့ၢ်. လၢလီၢ်ခံကတၢၢ်တခါ, လၢလီၢ်ခံကတၢၢ်တခါလၢပအဲၣ်ဒိးမၤလိသကိးန့ၣ် မ့ၢ်ဝဲဒၣ် သးအိၣ်မၤဝဲ, မၤသၢမၤတမၤန့ၣ်မ့ၢ်ဒၣ် သးအိၣ်မၤဝဲန့ၣ်လီၤ. ပမ့ၢ်ကွၢ်ဒၣ်ဖဲလံာ်မၤတၢ်အဆၢဒိၣ် 9 ဒ်ပကထံၣ်ဘၣ်ဝဲဒၣ်တၢ်ဂ့ၢ်တခါ လၢအမ့ၢ်ဒၣ်နီၢ်တဘံသါအဂ့ၢ်န့ၣ်လီၤ. အဝဲဒၣ်မတၤမၤတမၢအီၤမုာ်, ဘၣ်ဆၣ်တနံၤညါအံၤ ပှၤလၢအဘၣ်ထွဲဒီးကိးဂၤဒဲးသ့ၣ်ညါဝဲဒၣ် နီၢ်တဘံသါလၢအမ့ၢ်ဒၣ်ဒီကါ, မ့ၢ်ပှၤတဂၤလၢအကဲဘျုး လၢပှၤလၢအခိၣ်ဃၢၤအဂီၢ်လၢတၢ်လၢအအိၣ်ဒီးအီၤန့ၣ်လီၤ. မတၤမၤတမၢအီၤဘၣ်, အဝဲဒၣ်မၤဝဲဒၣ်န့ၣ်လီၤ. တနံၤညါအံၤ ပကကွၢ်က့ၤ လံာ်စီဆှံအတၢ်ကွဲးလၢပဝဲသ့ၣ်တဖၣ်, လံာ်စီဆှံအတၢ်ကွဲးလၢပဝဲသ့ၣ်တဖၣ် ပကထံၣ်ဘၣ်ဝဲဒၣ် ယွၤမၤတၢ်လၢဖိလံၤသ့ၣ်တဖၣ်အဂီၢ်န့ၣ် ယသ့ဘၣ်သူၣ်ဘၣ်သးဒီး တနံၤညါအံၤတၢ်လၢ ယအဲၣ်ဒိးပဝဲယွၤအပှၤမုၣ်သ့ၣ်တဖၣ်မၤန့ၢ်န့ၣ် မ့ၢ်ဒၣ်လံာ်စီဆှံတဆၢအံၤန့ၣ်လီၤ. လံာ်မၢ်ကူး 16 န့ၣ် အဆၢဖိ 3 ဖဲန့ၣ် ပိာ်မုၣ်သ့ၣ်တဖၣ်လဲၤဝဲဒၣ်လၢတၢ်သွၣ်ခိၣ်, ဒီးတၢ်လၢအဝဲသ့ၣ်တဲလီၤအသးန့ၣ်မ့ၢ်ဒၣ်တၢ်မနုၤလဲၣ်, မ့ၢ်မတၤကအိးထီၣ်န့ၢ်ပှၤ လၢဖးဒိၣ်လၢဘၣ်တၢ်ကးတံာ်ဃာ်ဝဲဒၣ် တၢ်သွၣ်ခိၣ်အပူၤအံၤလဲၣ်. လၢအံၤဒိၣ်နီၢ်မးန့ၣ်လီၤ. တနံၤညါအံၤပတၢ်ကိၢ်တၢ်ဂီၤ ဖးဒိၣ်ကံဒ်သိးလၢၢ်, ဒီးတနံၤညါအံၤတၢ်အဃၢဖးဒိၣ်ကံဒ်သိးတၢ်ကးဘၢဃာ်ဝဲဒၣ် တၢ်သွၣ်ခိၣ်အတြဲၤအံၤန့ၣ်, တနံၤညါအံၤကဲထီၣ်ဝဲဒၣ် တၢ်ကိၢ်တၢ်ဂီၤ, တၢ်ဆိကမိၣ်ကိၢ်ဂီၤ, တၢ်ဘၣ်ယိၣ် လၢပိာ်မုၣ်လၢအလဲၤဝဲဒၣ်ဆူ ကစၢ်ခရံာ်အတၢ်သွၣ်ခိၣ်လၢ ကလဲၤဖှူဝဲဒၣ်အဂီၢ်န့ၣ်လီၤ. ဘၣ်ဆၣ်တနံၤညါအံၤဖဲအဝဲသ့ၣ်လဲၤတုၤန့ၣ် လံာ်စီဆှံတဲဝဲဒၣ်ဒ်လဲၣ်, ဒီးကွၢ်ဝဲဒီးထံၣ်ဝဲလၢၢ်န့ၣ် တလ့ၣ်ကွံာ်လံအသးလံ. တနံၤညါအံၤဒ်နဆိကမိၣ်နတၢ်ကိၢ်တၢ်ဂီၤ နတၢ်ကီတၢ်ခဲဒီးနတၢ်ဘၣ်ယိၣ်သးအုးသ့ၣ်တဖၣ်အံၤန့ၣ်, ဒ်နဆိကမိၣ်မတၤကမၤန့ၢ်နၤလဲၣ်န့ၣ် ဖဲအဝဲသ့ၣ်လဲၤတုၤန့ၣ် auto ready ကစၢ်သုးဃာ်န့ၢ်ဝံၤလံလၢနကလဲၤဆူအအိၣ်န့ၣ်လီၤ. ယဖးဒီးအီၤ တနံၤညါအံၤ ပဝဲသ့ၣ်တဖၣ်ပတဲပမၤတၢ်လီၤ. ဘၣ်ဆၣ်ပှၤတနီၤနီၤပှၤတဲဘၣ်မၤဝဲ, မ့မ့ၢ်ကစၢ်န့ၣ် တနံၤညါအံၤသ့ၣ်ညါဝဲဒၣ်အဖိသ့ၣ်တဖၣ်အတၢ်ကိၢ်တၢ်ဂီၤလၢအဃၢဒ်လၢၢ်ဒိၣ်ဒ်လၢၢ်အံၤန့ၣ်, အဝဲဒၣ်သုးဆိပာ်န့ၢ်ဝဲဒၣ်လၢ အတၢ်ကလဲၤထံၣ်ဒီးအီၤန့ၣ်လီၤ. လၢၢ်လၢအဒိၣ်ထဲထဲအံၤ, တၢ်ကိၢ်တၢ်ဂီၤတၢ်ကီတၢ်ခဲလၢ ပဆိကမိၣ်အီၤမတၤကသုးကွံာ်န့ၢ်ပှၤလဲၣ်, ready, ကစၢ်ခရံာ်သုးကွံာ်ဃာ်န့ၢ်အီၤပံသးလီၤ. ခံခါတခါလၢယမၤန့ၢ်ကဒီးတၢ်ဂံၢ်တၢ်ဘါန့ၣ်, အဝဲသ့ၣ်တဖၣ်လဲၤဝဲဒၣ်ခီဖျိအသးအုးဘၣ်ယိၣ်ဘၣ်ဘီတၢ်အဃိန့ၣ်, တကတိၤလၢၤတၢ်နီတဂၤဘၣ်, သ့ဒၣ်ဟီၣ်တမံၤလီၤ. လၢမဲာ်ထံမဲာ်နိ ပကစၢ်သံလံ, တတဲတၢ်နီတမံၤဘၣ် အိၣ်ဒၣ်အမဲာ်ထံလီၤဆၢကတီၢ်, တနံၤညါအံၤပှၤလၢကတိၤက့ၤတၢ်မ့ၢ်ဒၣ်ယွၤန့ၣ်လီၤ. အဃိတနံၤညါအံၤပဝဲသ့ၣ်တဖၣ် ထါစံးထီၣ်ပတြၢၤ 43 အဆၢဖိ 46 အဆၢဖိ 1, 46 အဆၢဖိ 10 သ့ၣ်တဖၣ်အံၤန့ၣ်, လၢတၢ်မၤကိၢ်မၤဂီၤန့ၣ် ပှၤထံၣ်န့ၢ်အီၤလၢတၢ်မၤစၢၤလီၤဆီဒၣ်တၢ်လီၤ. စီၤယိၤဘးတဲဝဲဒၣ်ဒ်လဲၣ်, လၢယဘၣ်တၢ်မၤကွၢ်ယၤမး ယတၢ်အိၣ်မူန့ၣ် ဒ်ထူအသိး ကစၢ်ဒုးဟဲထီၣ်ယၤန့ၣ် ယသ့ၣ်ညါလီၤ. အဃိတၢ်ဂ့ၢ်တခါအံၤမ့ၢ်တၢ်တခါလၢကဲထီၣ်အိ မုၢ်တနံၤလၢပကတိၤက့ၤတၢ်တသီၣ်လၢၤ, မုၢ်တနံၤလၢပကတိၤက့ၤတၢ်ပဂံၢ်ပဘါဒ်သိးပှၤလၢအဘၣ် COVID န့ၣ်, ယံာ်ထီၣ်ယံာ်ထီၣ်နဂံၢ်နဘါစၢ်လီၤ. နကတိၤက့ၤတၢ်တသီၣ်လၢၤန့ၣ် တနံၤညါအံၤပှၤလၢအမ့ၢ်ဒၣ် ယွၤလၢအမ့ၢ်နကစၢ်ယွၤ ထါစံးထီၣ်ပတြၢၤ 82 အဆၢဖိ 1 တဲဝဲဒၣ်ဒ်လဲၣ်, လၢဟီၣ်ခိၣ်အံၤကစၢ်အိၣ်အါမးလီၤ. ဘၣ်ဆၣ်ကစၢ်လၢကစံၣ်ညီၣ်ကစၢ်သ့ၣ်တဖၣ်န့ၣ် မ့ၢ်ဝဲဒၣ်နကစၢ်လၢအခံအံၤ, တမ့ၢ်ကစၢ်လၢအသံဘၣ်, တၢ်သွၣ်ခိၣ်အိၣ်ကလီလီၤ. အိးထီၣ်န့ၢ်နၤတြဲၤ ready လံ. ဒီးတကးဒံးဘၣ် တၢ်လၢနကတိၤတကဲလၢနတၢ်သူၣ်အုးသးအုးအဆၢကတီၢ် အဝဲကကတိၤက့ၤတၢ်လၢနဂီၢ်န့ၣ်လီၤ. ဟ့ၣ်နၤတၢ်အၢၣ်လီၤလီၤ. အဃိ ဧ့ၤဘြံၤ 6 ဆၢဖိ 18 ပကထံၣ်ဘၣ်ယွၤတၢ်အၢၣ်လီၤ. မးသဲ 5:18 တဲဝဲဒၣ် ယကလုၢ်ကထါန့ၣ် မ့ၢ်ဖျၢၣ်ဆံးဖိတဖျၢၣ်ဒၣ်လဲာ် မ့ၢ်တလၢပှဲၤဒံးဘၣ်ဒီး တဟးဂီၤဘၣ်. ကစၢ်အကလုၢ်ကထါစံးစ့ၢ်ကီးဒၣ်တၢ်မနုၤလဲၣ်, လၢ ယကလုၢ်ကထါန့ၣ် အဘျုးအဖှိၣ်မ့ၢ်တအိၣ်ဘၣ်ဒီး တဟဲက့ၤဆူယအိၣ်ဘၣ်. အဃိန့ၣ် ပကထံၣ်ဘၣ်ဒၣ်ဖဲအပျဲၢ်အဘီၣ်သ့ၣ်တဖၣ်အိၣ်ဒီးတၢ်မဲာ်ထံမဲာ်နိ ကတိၤက့ၤတၢ်တကဲဘၣ်လၢဂီၤဂီၤသီသီအံၤဆၢကတီၢ်န့ၣ် ကလူးတဂၤစံးဝဲဒၣ် သုဟဲဃု ပှၤလၢဘၣ်တၢ်ပျၢ်ထီလၢသ့ၣ်ဖျၢၣ်တုၤဆူညါလၢပှၤသံကျါဘၣ်မနုၤလဲၣ်, ဂဲၤဆၢထၢၣ်လံ, လဲၤခိးဃာ်သု လၢကၤလံၤလါလံ. တနံၤညါအံၤ တနံၤညါအံၤ တၢ်ကတိၤလၢလံာ်စီဆှံသု လဲၤဆိပာ်လၢသုမဲာ်ညါလံ, လဲၤဘျီဃာ်သုခိၣ်ဒ်အဝဲသ့ၣ်တဲဝဲအံၤ. အဃိတနံၤ တနံၤတနံၤအဂီၢ်န့ၣ် ယွၤတၢ်ဆိၣ်ဂ့ၤဘျီဃာ်ပှၤလံ. ယွၤအိၣ်ဃာ်လၢပမဲာ်ညါ ready လံ လၢကဆှၢပှၤ. အဃိတနံၤညါအံၤ တၢ်ဆၢကတီၢ်လၢနကတိၤတၢ်တသီၣ်အဆၢကတီၢ်ဒၣ်လဲာ်န့ၣ် သ့ၣ်ညါယွၤလၢအမ့ၢ်ကစၢ်လၢအသ့ၣ်ညါနတၢ်ကီတၢ်ခဲအံၤန့ၣ် ကတိၤက့ၤတၢ်လၢနဂံၢ်နဘါကအိၣ်အဂီၢ်န့ၣ်လီၤ. အဃိန့ၣ်တနံၤညါအံၤ ပဝဲသ့ၣ်တဖၣ် သးအိၣ် လၢကစၢ်ယွၤမၤတၢ်လၢပဝဲသ့ၣ်တဖၣ်ပဂီၢ်ခဲလၢာ်အံၤ, ကယဲၢ်ပတၢ်ကီခဲအံၤ, ကယဲၢ်ပတၢ်ဘၣ်ယိၣ်, ဒီးတနံၤညါအံၤ ဖဲပဘၣ်သဂၢၢ်ဒီးတၢ်တုၤဒၣ်လဲာ်ပဂံၢ်ပဘါတအိၣ်လၢၤဘၣ်န့ၣ်, အဝဲဒၣ်အိၣ်ဒီးတၢ်အၢၣ်လီၤ လၢပဝဲသ့ၣ်တဖၣ်ပဂီၢ်န့ၣ်လီၤ. အဃိသတးန့ၣ် တၢ်ကတိၤလၢခံ လၢပအဲၣ်ဒိး ဟ့ၣ်ဂံၢ်ဟ့ၣ်ဘါလီၤက့ၤပသးန့ၣ်, လၢပျၢၤန့ၣ် ပှၤခရံာ်ဖိသ့ၣ်တဖၣ် တဂၤဒီးတဂၤကသ့ၣ်ညါလီၤသးလၢအမ့ၢ်ခရံာ်ဖိအဂီၢ်န့ၣ်, အဝဲသ့ၣ်တဖၣ် ဘၣ်တ့ဝဲဒၣ်ညၣ်အဂီၢ်, ဒီးညၣ်အခိၣ်သးဃံလဲအလီၢ်န့ၣ် မ့ၢ်တၢ်လီၢ်လၢ နကဒုးသ့ၣ်ညါလီၤနသးလၢခရံာ်ဖိကဘါသကိးတၢ်လီၤ. မုၢ်မဆါတနံၤအံၤ ပဝဲပှၤစူၢ်က့ၤနာ်က့ၤတၢ် ခရံာ်မၤန့ၢ်တၢ်ခဲလၢာ်လၢပဂီၢ်လံအဃိန့ၣ် တနံၤညါအံၤဒ်သိး ပတၢ်မ့ၢ်တၢ်ခရံာ်အဖိအံၤကဖျါထီၣ်န့ၣ်, တနံၤညါအံၤ အရ့ဒိၣ်လၢကယဲၢ်တၢ်လၢပမၤအီၤသ့ၣ်တဖၣ်အံၤန့ၣ် မ့ၢ်တၢ်လၢအအိၣ်ဖျါဝဲဒၣ် လၢပှၤလၢအဘၣ်ထွဲဒီးပှၤကိးဂၤဒဲးအဂီၢ်လီၤ. ဖဲက့ၤသ့ၣ်မနၤ ကစၢ်ခရံာ်ဘါထုကဖၣ် တၢ်ဆၢကတီၢ်လၢအဂီၢ်လီၢ်ခံကတၢၢ်လီၤ. ဘါထုကဖၣ် တမ့ၢ်မၤဝဲဒၣ် ဒ်မူဒါအသိးဘၣ်. တမ့ၢ်ဘၣ်မၤအဃိမၤဝဲဘၣ်. မ့မ့ၢ်လံာ်စီဆှံတဲ အကပၢၤဒီးတၢ်သွံၣ်ကျဲၤသးဒီးယွၤလီၤဝဲလီၤ. သ့ၣ်ညါဝဲဒၣ်တၢ်တခါအံၤ ကီၢ်လီခီအံၤလဲၤပူၤကွံာ်ယၤ, မ့ၢ်သ့မ်လဲၤပူၤကွံာ်ယၤ, ဘၣ်ဆၣ်မ်သုတမ့ၢ်ဒ်တၢ်ဘၣ်ယသးတဂ့ၤ, ခဲလၢာ်န့ၣ် မ်ကမ့ၢ်ဒ်တၢ်ဘၣ်ယွၤသးန့ၣ်တက့ၢ်. တနံၤညါအံၤ ကစၢ်ခရံာ်အကပၢၤ, တၢ်လၢနကပၢၤန့ၣ် နမံကျဲးစၢးမၤထီၣ်လီၤ. တၢ်လၢဖဲအဝဲဒၣ်အိၣ်ဒီးတၢ်ဘၣ်ယိၣ်ဘၣ်ဘီတုၤဒၣ်လဲာ် အသွံၣ်ကျိၤသ့ၣ်တဖၣ်သ့ၣ်ဖး သွေးကြောပေါက်ဘၣ်သး ဒီးလီၤကျဲၤဝဲဒၣ်ဒီးကပၢၤအံၤန့ၣ် တမ့ၢ်တၢ်လၢအဖျါလၢခိဘၣ်နီၤ. မၤလၢထီၣ်ပှဲၤထီၣ်ဒၣ် ယွၤအတၢ်မၤတုၤလၢတၢ်အိၣ်မူလၢခံကတၢၢ်အသိးန့ၣ်, တနံၤညါအံၤလၢတၢ်မၤအပူၤ, လၢကစၢ်တၢ်ဖံးတၢ်မၤမ့ၢ်ဂ့ၤ, လၢပမၤတၢ်တခါဂ့ၤတခါဂ့ၤမ့ၢ်ဂ့ၤ, တနံၤညါအံၤ မ်ပကပၢၤကယွၤဝဲဒၣ် မ်ပတၢ်သူၣ်အိၣ်သးအိၣ်နီၢ်နီၢ်ကဖျါထီၣ်ဝဲဒၣ် ဒ်ကစၢ်လၢအမၤတၢ်လၢပဝဲသ့ၣ်တဖၣ်အပူၤ, တမ့ၢ်လၢပမၢအဃိမၤဘၣ်, တမ့ၢ်လၢပလီၤအဲၣ်အဃိမၤဘၣ်, သးအိၣ်ဒီးမၤလၢပှဲၤယွၤအတၢ်တိာ်အဃိန့ၣ်, တနံၤညါအံၤ ပဝဲလၢမ့ၢ်ယွၤအဖိမုၣ်ဖိခွါကိးဂၤဒဲး လံာ်စီဆှံတတီၤလၢကကျၢၢ်တံၢ်က့ၤပှၤန့ၣ်, ယိၤဟၣ်အဆၢဒိၣ် 14 အဆၢဖိ 12 အအံၤမ့ၢ်ဝဲဒၣ်ကစၢ်ခရံာ်တဲဝဲဒၣ်နၤဒီးယၤလိၤလိၤန့ၣ်လီၤ. အဂ့ၢ်ဒ်လဲၣ်, လံာ်စီဆှံတတီၤအံၤန့ၣ်တဲပှၤဒ်အံၤ, ယစံးဘၣ်တဲဘၣ်သု, truly, truly သုဃာ်ခံဘျီ, ယစံးဘၣ်တဲဘၣ်သုတီတီလိၤလိၤ, ပှၤလၢအစူၢ်က့ၤနာ်က့ၤယၤန့ၣ်, တၢ်မၤလၢယမၤန့ၣ် ကမၤစ့ၢ်ကီးဝဲ ကွၢ်လိယၤဒ်ယကွၢ်လိခရံာ်, တၢ်မၤလၢယမၤန့ၣ် ကမၤစ့ၢ်ကီး, တနီၤနီၤကမ့ၢ် healing ဧါ, တနီၤနီၤကမ့ၢ် preaching ဧါ, တနီၤနီၤန့ၣ် ကစၢ်ခရံာ်တၢ်မၤသၢခါလၢအမ့ၢ်ဒၣ် တၢ်ကူစါယါဘျါမ့ၢ် တၢ်စိာ်တၢ်သးခု, အဃိတနံၤညါအံၤန့ၣ် တၢ်လၢကစၢ်ယွၤဟ့ၣ်ဃာ်ပှၤ ပလီၢ်ပကျဲပသနၢၣ်လၢတဒ်သိးသိးဖိအံၤန့ၣ် ကစၢ်ဟ့ၣ်ဃာ်ပှၤတၢ်လၢ်လီၤလီၤဆီဆီ လၢပကမၤတၢ်အဂ့ၤကတၢၢ် လၢအဝဲဒၣ် ဘၣ်အသးတဲလဲၣ်, ကမၤတၢ်မၤစ့ၢ်ကီးဝဲဒီး ကမၤတၢ်ဒိၣ်န့ၢ်အန့ၣ်တက့ၢ်လီၤ. အဂ့ၢ်ဒ်အံၤ, ယက့ၤထီၣ်ဆူပၢ်အအိၣ်. အဲၣ်ဒိးတဲဝဲဒၣ်မနုၤလဲၣ်, ယအိၣ်ဒီးသု. အဃိတၢ်လၢယမၤန့ၣ် တမ့ၢ်လၢသုမၤဘၣ်, ခီဖျိလၢယအိၣ်ဒီးသုအဃိ တၢ်လၢသုမၤန့ၣ် ကဒိၣ်ထီၣ်လဲၢ်န့ၢ်ဒံး. ကစၢ်ခရံာ်န့ၣ်ဟးဒၣ်မံၤလၢ် 200, အဝဲသ့ၣ်စိၤဆၢကတီၢ်ဖဲန့ၣ်န့ၣ် ဘၣ်ဆၣ်တနံၤအံၤ ပှၤတနီၤနီၤဟးမံၤလၢ်လၢအကလၤသ့ၣ်တဖၣ်, ဒီးမၤတၢ် ကမၤတၢ်ဒိၣ်န့ၢ်ယၤအဂ့ၢ်ဒ်လဲၣ်, ယအိၣ်ဒီးသု လၢသုတၢ်မၤခဲလၢာ်န့ၣ်လီၤ. အဃိတနံၤညါအံၤ ပဝဲသ့ၣ်တဖၣ် ဒ်လံာ်ကလီးစဲၤသိၣ်လိပှၤ မၤတၢ်, တၢ်လၢသုမၤအီၤခဲလၢာ်န့ၣ် တဘၣ်ပာ်အီၤဒ်သိးသုမၤပှၤကညီတၢ်မၤဒီး ကဒူးကဒ့ၣ်ဒီးအ့န့ပိာ်ပှီၤတဂ့ၤ. ပှၤလၢအမၤတၢ်လၢမူဒါ ဒ်သိးယိၤနါအဆၢဒိၣ် 3 န့ၣ် အဝဲဒၣ်လဲၤဝဲဒၣ်သၢသီတၢ်လဲၤန့ၣ် လဲၤဒၣ်တသီလီၤ. ဒီးပကထံၣ်ဘၣ်ဝဲဒၣ်လၢတၢ်မူထီၣ်ဂဲၤထီၣ်အဃိ အဝဲသးဒိၣ်ကစၢ်ယွၤ, တၢ်မၤတၢ်မူဒါလီၤန့ၣ် ပှၤဆီတလဲဝဲဒၣ်တကးဘၣ်. ဘၣ်ဆၣ်တနံၤညါအံၤ တုၤနသ့ၣ်ညါဝဲဒၣ် ကစၢ်ယွၤမၤတၢ်လၢပဂီၢ်ခဲလၢာ်လံန့ၣ် တၢ်လၢပဝဲသ့ၣ်တဖၣ် ပမၤတမံၤတမံၤန့ၣ် တမ့ၢ်လၢပှၤကညီအဂီၢ်ဘၣ်. မ့ၢ်လၢယွၤအလၤကပီၤအဂီၢ်န့ၣ်လီၤ. န့ၣ်တနံၤညါအံၤ မၤသၢမၤတၢ် ကြၢးလၢယမၤ, တနံၤညါအံၤနမ့ၢ်ထံၣ်ဒီး ပကမၤ, ခံခါတခါမူဒါအဃိမၤဒ်န့ၣ် တနံၤညါအံၤ ပသုတမ့ၢ်ပှၤသ့ၣ်တဖၣ်လၢပာ်လၢတၢ်တကလုာ်တဂ့ၤ, မ့မ့ၢ်တခီပကမ့ၢ်သးအိၣ်မၤတၢ် ခီဖျိလၢယွၤမၤတၢ်ခဲလၢာ်လၢပဂီၢ် လၢပဆိကမိၣ် လၢကစၢ်ယွၤကတဲာ်ကတီၤဆိကးန့ၢ်တၢ်ခဲလၢာ်ခဲဆ့ပဂီၢ်အံၤန့ၣ်လီၤ. ယနာ်သပှၢ်ကတၢၢ် တနံၤအံၤပှၤကိးဂၤဒဲးကက့ၤစးထီၣ်တၢ်ဖံးတၢ်မၤန့ၣ်လီၤ. တနံၤအံၤ တၢ်လၢပမၤအီၤခဲလၢာ် သ့ၣ်ညါ ပဘၣ်မၤတၢ်အါန့ၢ်ဒံး ကစၢ်ယွၤအကလုၢ်ကထါ ခီဖျိလၢအဝဲဒၣ်အိၣ်ဒီးပှၤအဃိ တၢ်ခဲလၢာ်ခဲဆ့န့ၣ် ယွၤအလၤကပီၤကအိၣ်ဖျါထီၣ်န့ၣ်လီၤ. န့ၣ်တနံၤညါအံၤ မ့ၢ်ဒၣ်ကစၢ်အကလုၢ်ကထါ လၢဟ့ၣ်ဂံၢ်ဟ့ၣ်ဘါပှၤ ဒ်တၢ်ဂ့ၢ်မ့ၢ်ဒၣ်မၤ, တမ့ၢ်သုတမ့ၢ်ထဲပဝဲသ့ၣ်ပှၤကနၣ်ဂ့ၤ, ကမ့ၢ်တၢ်မၤထွဲစ့ၢ်ကီး ယွၤအကလုၢ်န့ၣ်တက့ၢ်. တၢ်ဘျုးဒိၣ်မးလီၤ.